ဆိချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ မ့ၢ်ဝဲဒၣ်လါ January အသီ 10, 2023 နီၤ. ပကဟဲ update လိာ်သးတၢ်ကစီၣ် တုၤလၢယပာ်လီၤဃီၤတၢ်ဂ့ၢ်ခိၣ်တီ ဒီးတၢ်ဒုးတၢ်ယၤတၢ်ပိာ်ထွဲလၢ Russia Ukraine ဒီးဟီၣ်ခိၣ်ဒီတဖျၢၣ်တၢ်ကစီၣ် လၢပကြၢးသ့ၣ်ညါဒီးပက share န့ၢ်လိာ်သးလၢတနံၤညါအံၤန့ၣ်လီၤ. ဒီးတၢ်ကစီၣ်လၢယကွၢ်အီၤတနံၤညါအံၤနီၤ အဝဲ original link သ့ၣ်တဖၣ်န့ၣ် ယပာ်လီၤဃာ်ဝဲဒၣ် YouTube အဖီလာ်န့ၣ် မ့ၢ်အဲၣ်ဒိးကွၢ်လဲၤကွၢ်ဝဲဒၣ်သ့န့ၣ်လီၤ. Comment မ့ၢ်အိၣ်ဒီးပကဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. ကွၢ်ဖဲအံၤနီၤ အဝဲ တၢ်ကစီၣ်အသီတခါလၢပကနၢ်ဟူဘၣ်အီၤတနံၤညါအံၤနီၤ လၢ sorry အဝဲ တၢ်ကစီၣ်အသီတခါ တနံၤညါအံၤန့ၣ် ပနၢ်ဟူဘၣ်ဝဲဒၣ်တၢ်ကစီၣ်တဲဘၣ်ပှၤလၢ အဝဲယမၤတဖျၢၣ်ယတပီဂ့ၤအါဘၣ် မ့ၢ်သီယၤသုနၢ်ဟူယၤကဲသ့ၣ်ညါဘၣ် ကီၢ် Canada နီၤ ကီၢ် Canada န့ၣ် အဝဲ ကပှ့ၤဝဲဒၣ်ကဘီယူၤ လၢအကိးဝဲဒၣ် F-35 နီၤ အမဲရကၤကဘီယူၤ ကဘီယူၤခးတၢ် F-35 နီၤ 19 ကဘီ ကဘီယူၤ 88 ဘ့ၣ်တစှၤတၢ်ဘၣ်နီၤ ကဘီယူၤတရၢအံၤန့ၣ် တဲဝဲဒၣ်ကဘီယူၤဟဲ မ့ၢ်ဝဲဒၣ်ကဘီယူၤလၢ အဂ့ၤကတၢၢ်လီၤနီၤ လၢအမဲရကၤတ့ထီၣ်ဝဲခဲကဲတၢ်ဂ့ၤကတၢၢ်လီၤနီၤ အဃိန့ၣ် ကသူဝဲဒၣ်စ့သ့ၣ်တဖၣ်န့ၣ် 19 ကဘီလၢအမဲရကၤ dollar ကလဲၤပှ့ၤဝဲဒၣ် အမဲရကၤကဘီယူၤ ဒီးတၢ်ကဲအံၤန့ၣ် တဲဝဲဒၣ်အကဲထီၣ်သးန့ၣ် ဖးယံာ်လံနီၤ တကဲထီၣ်သးဘၣ်န့ၣ်ဖးယံာ်လံ ခီပညီနံၣ် 30 မ့ၢ်နီၤ အနံၣ် 30 ဃၣ်ဃၣ်လံ ဘၣ်မနုၤဃိလဲၣ် အကဘီယူၤလၢအပူၤကွံာ်သ့ၣ်တဖၣ်န့ၣ်နီၤ ကဲဝဲဒၣ်ကဘီယူၤလီၢ်လံၤတဲဝဲဒၣ် ကဘီယူၤလီၢ်လံၤ ကဘီယူၤလီၢ်လံၤအဝဲ အိၣ်ဝဲဒၣ်နံၣ် 60 ဃၣ်ဃၣ်လံမ့ၢ်နီၤ အဃိန့ၣ် ကပှ့ၤဝဲဒၣ်ကဘီယူၤလၢအသီလၢကမၤပှဲၤဝဲဒၣ်ကဘီယူၤလီၢ်လံၤ သ့ၣ်တဖၣ်န့ၣ်လီၤ. ဒီးဘၣ်မနုၤဃိလဲၣ် ပသ့ၣ်ညါဝဲဒၣ်လၢဟီၣ်ခိၣ်ချၢခဲအံၤ တၢ်ဂၢၢ်တၢ်ကျၢၤတအိၣ်ဒိၣ်ဒိၣ်ဘၣ် ဒီးထံကီၢ်အါဘ့ၣ်န့ၣ် ဂုာ်ကျဲးစၢးပာ်ဖှိၣ်ထၢဖှိၣ်ဝဲတၢ်စုတၢ်ကဝဲၤ လၢကဒီသဒၢလီၤနီၢ်ကစၢ်ထံအကီၢ်အဃိန့ၣ်လီၤ. ဒီးအဝဲဒၣ် Canada ကီၢ်ခိၣ် Justin Trudeau နာ်က့တဲစ့ၢ်ကီးဝဲဒၣ်လၢ အဝဲအတၢ်ဖံးတၢ်မၤဒီးတၢ်ရဲၣ်တၢ်ကျဲၤလၢပှ့ၤဝဲဒၣ်ကဘီယူၤတခါန့ၣ် မ့ၢ်ဒ်သိးလၢကဒီသဒၢစ့ၢ်ကီးဝဲဒၣ် အနီၢ်ကစၢ်ထံအကီၢ်န့ၣ်လီၤ. ဘၣ်ဆၣ်သနာ်က့ဒီး လီၤတံၢ်လံနီၤ အဝဲဒၣ်ကီၢ် Canada တဘ့ၣ်န့ၣ် အဝဲလီၤဆီတက့ၢ် အဝဲတဒ်သိးဒီးအမဲရကၤဘၣ်ဒီပုၢ်ဝဲၢ် မၤသးဒ်သိးလၢ ထံဖိကီၢ်ဖိတဘၣ်သးဘၣ် ဒီးအဝဲခိၣ်နၢ်မၤသကိးဒၣ်တၢ်ဖီလာ်စ့ၢ်ကီးနီၤ ကွၢ်ဟုၣ်ဝဲဒၣ် ခီပညီပဒိၣ်တဖုလၢကပှ့ၤဝဲဒၣ်ကဘီယူၤခဲအံၤန့ၣ်နီၤ မ့ၢ်ဝဲဒၣ်အတၢ် cancel ဝဲဒၣ်နီၤ ခီပညီတဘၣ်ပှ့ၤတဂ့ၤနီၤ ခီပညီခီမုၣ် contract တၢ်အၢၣ်လီၤသ့ၣ်တဖၣ်န့ၣ် cancel ခဲလၢာ် တဘၣ်သးဝဲဒၣ်လၢကဘၣ်ပှ့ၤဝဲဒၣ်ကဘီယူၤဘၣ်နီၤ. ဘၣ်မနုၤဃိလဲၣ် တဲဝဲဒၣ်ဒ်အံၤနီၤ နကသူဝဲဒၣ်စ့သ့ၣ်တဖၣ်န့ၣ် လီၤဘီလီၤမုၢ်လၢနကလဲၤပှ့ၤဝဲဒၣ်ကဘီယူၤအဂီၢ်န့ၣ် တဲဝဲဒၣ် နဘှါရှဲတၢ်ဟီဆိလၢတၢ်ဂ့ၢ်ကီလၢထံလီၢ်ကီၢ်ပူၤခဲအိၣ်ဒီဒူၣ် အမ့ၢ် Canada န့ၣ် အဝဲတၢ်ဂ့ၢ်ကီဖးအိၣ်ညါ မ့ၢ်တဲန့ၣ်နီၤ ထံကီၢ်ကိးဘ့ၣ်ဒဲးလၢတၢ်ဂ့ၢ်ကီအိၣ် တမ့ၢ်ထဲ Canada ဘၣ် ဒီးယဲယအိၣ်စ့ၢ်ကီးလၢကီၢ် Canada ယသ့ၣ်ညါစ့ၢ်ကီးတၢ်အိၣ်သးတကဲးတမှဲၤခဲလၢာ်ဒ်တသ့ၣ်ညါမးနီၤ. ဒီးဖဲန့ၣ် အဝဲခိၣ်နၢ်တနီၤပာ်ဖျါထီၣ်ဝဲဒၣ်အတၢ်ထံၣ်တၢ်ပာ်သးလၢ ခီပညီနစ့သ့ၣ်တဖၣ်န့ၣ်နီၤ နဂုာ်ကျဲးစၢးသူအီၤ invest အီၤလၢနကမၤဂ့ၤထီၣ်ဝဲဒၣ်နထံနကီၢ်လၢ စံးဘှါယ့မုၢ်ကျိၤဝဲၤကွာ်မ့ၢ်ဂ့ၤ ဒီးလၢတၢ်အိၣ်ဆူၣ်အိၣ်ချ့သကပၤမ့ၢ်ဂ့ၤ ဒီးလၢအဝဲတၢ်ကူၣ်ဘၣ်ကူၣ်သ့တခီပၤမ့ၢ်ဂ့ၤနီၤ အလီၢ်ဝဲဒၣ်ဒီဒူၣ်လၢကဘၣ်မၤဂ့ၤထီၣ် ကဘၣ်ဘှီဘၣ်ထီၣ် ခီပညီတၢ်လီၤတူာ်လီၤကာ်အိၣ်ဒီဒူၣ်နီၤ တၢ်သ့ၣ်တဖၣ်န့ၣ်နီၤ. ဒီးအဃိသတးန့ၣ်ဒီး လီၤဆီဒၣ်တၢ်လၢဟံၣ်န့ၣ် တဲဝဲဒၣ် ဟံၣ်ပှ့ၤဒိၣ်ရၣ် Canada န့ၣ်နီၤ အဝဲဟံၣ်ပှ့ၤဒိၣ်နတဲမးတသ့လၢၤဘၣ်. အဝဲနတဲနာ်က့လၢအဝဲအမဲရကၤဟံၣ်ပှ့ၤဒိၣ်နာ်က့န့ၣ် အကိးညါန့ၢ်ဒံး Canada ကီၢ်တနီၤနီၤလၢ အဝဲအယဲၢ်ပတဲတ့ၢ်မးလၢတၢ်လီၢ်လၢအပှ့ၤဒိၣ်ဒ်သိးပအိၣ် Vancouver ဒ်သိးလၢဝ့ၢ်ခိၣ် Toronto, Ontario လၢတဖၣ်န့ၣ် ဟံၣ်ပှ့ၤဒိၣ်ရၣ်နီၤ ဝ့ၢ်ဒိၣ်ဝ့ၢ်ဒိၣ်သ့ၣ်တဖၣ်န့ၣ် ဟံၣ်ပညါန့ၣ် အပှ့ၤန့ၣ်တဲမးတဘူၣ်ဘၣ်. Sorry. ဝံသးစူၤလီၤနီၤ ဒီပုၢ်ဝဲၢ်မိၢ်ပၢ်သရၣ်သမါဒိၣ်ကတၢ်ကိးဂၤဒဲး ယဃ့ဝံသးစူၤလီၤ ယမၤတဘၣ်ယဘၣ်တၢ်ကူးခဲအံၤ ဒီးအဃိသတးန့ၣ်ဒီး ဒ်လဲၣ်ဒ်လဲၣ်ဂ့ၤနီၤ အဝဲဒၣ်မ့ၢ်အဝဲ Trudeau နီၤ ကီၢ်ခိၣ်န့ၣ် ကမၤဝဲကလဲၣ်တသ့ၣ်ညါဘၣ် နာ်က့ဆိကမိၣ်သးလၢကီၢ်ခိၣ်တဂၤအံၤမ့ၢ် အမ့ၢ်သးကမၤတၢ်န့ၣ် အကမၤတၢ်လီၤမ့ၢ်နီၤ ပှၤတဲတန့ၢ်ဘၣ် ပှၤမ့ၢ်စးဒးပၠးနာ်က့ ပှၤစးဒးပၠးလီၤ အဝဲသ့ၣ်တခဲဒၣ်ဘၣ် ဒီးအဝဲကဲဘၣ်စ့ၢ်ကီးကီၢ်ခိၣ်န့ၣ်ခံထၢလံနီၤ Justin Trudeau န့ၣ် ဒီးအဝဲဒၣ် တၢ်ရဲၣ်တၢ်ကျဲၤအိၣ်လၢကပှ့ၤဝဲဒၣ်ကဘီယူၤတခါအံၤနီၤ ပကကွၢ်မ့ၢ်တၢ်ကဲထီၣ်တကဲထီၣ်န့ၣ်လီၤနီၤ. မ့ၢ်ကွၢ်တကပၤဟီဒီးအကြၢးယ့ၢ်မ့ၢ်နီၤ ခဲကဲထံကီၢ်သ့ၣ်တဖၣ်န့ၣ် အတဂၢၢ်တကျၢၤဘၣ် ထံကီၢ်အါဘ့ၣ်န့ၣ် အဝဲဂုာ်ကျဲးစၢးထၢဖှိၣ်သးလၢတၢ်စုတၢ်ကဝဲၤဒ်သိးလၢကဒီသဒၢသးလီၤ. ဒီးအကဘီယူၤသ့ၣ်တဖၣ်န့ၣ် တၢ်လီၢ်လံၤဒ်ဝဲဒၣ်အပူၤကွံာ်နံၣ် 60 လံ အဃိန့ၣ် အမ့ၢ်တ upgrade ဝဲဘၣ်ဒီး ခဲကအုဒီး မ့မ့ၢ်တၢ်ခးလိာ်သးမ့ၢ်အိၣ်ပှၢ်တၢ်လၢအလိၤတၢ်ခံတချုးစ့ၢ်ကီးဘၣ်နီၤ လီၤဘၣ်ယိၣ်စ့ၢ်ကီး နာ်က့ဒီးဒ်လဲၣ်ဒ်လဲၣ်ဒီး အဝဲဒၣ်ကမၤဝဲဒၣ်ဂ့ၤတၢ်န့ၣ်လီၤ. အဝဲန့ၣ်တခါ တၢ်ကစီၣ်လၢပာ်ဖျါန့ၢ်ပှၤနီၤ ပဒီပုၢ်ဝဲၢ်လီၤဆီဒၣ်အိၣ်လၢကီၢ် Canada ပကသ့ၣ်ညါဝဲဒၣ်ကီၢ်ခိၣ် Trudeau ဒီးတၢ်ဟူးတၢ်ဂဲၤတခါန့ၣ်လီၤ. ဒီးပကလဲၤဝဲဒၣ်ဆူ အဝဲ Russia Ukraine တၢ်ကစီၣ် ယကဟဲကတဲလီၢ်ခံကတၢၢ်နီၤ, ဘျီပကလဲၤဝဲဒၣ်ဆူ EU ဒီး NATO နီၤ, EU ဒီး NATO န့ၣ် တနံၤညါစ့ၢ်ကီးတၢ်ကစီၣ်ပာ်ဖျါန့ၢ်ပှၤလၢအဝဲဒၣ်သ့ၣ်တဖၣ်န့ၣ် အိၣ်ဖှိၣ်နီၤ, အိၣ်ဖှိၣ်ဝဲဒၣ်ဖဲအဝဲၤလီၢ်ခိၣ်သ့ၣ်န့ၣ်မ့ၢ်နီၤ, NATO အဝဲၤလီၢ်ခိၣ်သ့ၣ်လၢ Brussels လၢ Belgium ကီၢ်ဖဲဖဲန့ၣ် အဝဲအိၣ်ဖှိၣ်ဒီးတဲသကိးဝဲဒၣ် EU ဒီး NATO န့ၣ်နီၤ, ကဘၣ်ဆဲးမၤသကိးတၢ် ခီပညီကဘၣ်မၤဂ့ၤထီၣ်မ့ၢ်နီၤ, ဒ်သိးပတဲန့ၣ် အတၢ်လီၤတူာ်လီၤကာ်အိၣ်အါမး, အဝဲသ့ၣ်ကဘၣ်မၤဂ့ၤထီၣ်ဝဲဒၣ်န့ၣ် လၢအဆိအချ့နီၤ မံခ့တသ့ဘၣ်, ဒ်သိးလၢကထီဒါဝဲဒၣ် Russia ဒီးတရူးန့ၣ်လီၤ. ဒီးမ့ၢ်ကွၢ်တကပၤန့ၣ် လၢအဝဲတခီပၤန့ၣ် Russia ဒီးတရူးန့ၣ် အဝဲသ့ၣ်အိၣ်ဃူလိာ်သးနီၤ, တရူးန့ၣ် အဝဲမ့ၢ်တမၤဃုာ်ဝဲဒၣ် ပၣ်ဃုာ်စ့ၢ်ကီးလၢတၢ်ဆီၣ်ကလဲၤတၢ်မၤစၢၤဝဲဒၣ် Russia တၢ်ဒုးတၢ်ယၤဘၣ်ဆၣ်သနာ်က့န့ၣ် အဝဲဒၣ်န့ၣ် လၢအတၢ်ပာ်သူၣ်ပာ်သးတခီန့ၣ် အတဆၢဆှၢဝဲဘၣ်, အလဲၤရ့ဒီးဝဲ အမၤသကိးဒီးဝဲန့ၣ် မ့ၢ်တဲအီၤဒီးအိၣ်ဃူလိာ်သးလီၤ. တမ့ၢ်လီၤလၢအဝဲတမၤစၢၤလၢတၢ်စုတၢ်ဝဲၤဘၣ်တခါလီၤဒီး အဝဲတပာ်ဖျါဝဲဒၣ်အတၢ်မၤသ့ၣ်တဖၣ်ဒီး Russia န့ၣ် ဖျါရှဲရှဲဘၣ်မ့ၢ်နီၤ. ဒ်လဲၣ်ဒ်လဲၣ်န့ၣ် အဝဲဒၣ် EU ဒီး Russia, sorry, EU ဒီး NATO န့ၣ် ဘၣ်မနုၤဃိလဲၣ် EU ဒီး NATO န့ၣ် အဝဲ ယတဲလၢအပူၤကွံာ်ထီဘိလီၤ အဝဲအလီၤဆီတဒ်သိးလိာ်သးဘၣ်နီၤ. NATO န့ၣ် အဝဲမ့ၢ်ဝဲဒၣ်တၢ်ကရၢကရိတဖုလၢ North Atlantic Treaty Organization လၢအဝဲအိၣ်ထီၣ်ဝဲဒၣ်ဖဲလၢဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံ Soviet လီၤပှီၤနီၤ. အဝဲတ့ထီၣ်ဝဲဒၣ်တၢ်ကရၢကရိတဖုအံၤန့ၣ် ဒ်သိးလၢကပာ်ဖှိၣ်ဝဲဒၣ်ကီၢ် member သ့ၣ်တဘ့ၣ်တဘ့ၣ်လၢ လီၤဆီဒၣ်လၢသုးတခီပၤ, လၢသုးလၢသံၣ်လၢတၢ်စုတၢ်ကဟူးဂဲၤဝဲဒၣ်လၢသုးလၢသံၣ်တၢ်စုတၢ်ဝဲၤတခီပၤ မ့မ့ၢ်လၢ EU ဟီဒ်န့ၣ် အကဲဝဲဒၣ် Euro ဟီဒ်န့ၣ် ကဲဝဲဒၣ်ထံကီၢ်ဟီဒ်န့ၣ် အိၣ်ဝဲဒၣ်လၢ EU န့ၣ် 27 ဘ့ၣ်နီၤ, EU member ကီၢ်အိၣ်ဝဲဒၣ် 27 ဘ့ၣ်, မ့ၢ် NATO န့ၣ် အိၣ်ဝဲဒၣ်ဘ့ၣ် 30 နီၤ, 30 ပၣ်ဃုာ်ဝဲဒၣ်ဒီး Sweden တဖံလၢခဲမ့ၢ်နီၤ. မ့မ့ၢ်လၢ EU န့ၣ် အကဲဝဲဒၣ်လၢ ဘၣ်ဃးလၢစံးဘှီယ့ မုၢ်ကျိၤဝဲၤကွာ်အတၢ်မၤလဲၤထီၣ် development နီၤ, တခီပၤလီၤဆီဆီကဒီး နာ်က့န့ၣ်နီၤ ခဲကဲန့ၣ် ဒ်လဲၣ်ဒ်လဲၣ်နီၤ အဝဲဒၣ်ကဘၣ်မၤသကိးတၢ်လီၤနီၤ, အမၤသကိးဝဲဒၣ်ဖးယံာ်လံနာ်က့ ကဘၣ်မၤဂ့ၤဒိၣ်ထီၣ်ဝဲဒၣ်နီၤ, ခီပညီအဲၣ်ဒိးတဲဝဲဒၣ် မၤဂ့ၤထီၣ် improvement မ့ၢ်နီၤ, ဒီးစးထီၣ်လၢ Russia ဒီး Ukraine တၢ်ဒုးကဲထီၣ်ဝံၤလီၢ်ခံန့ၣ် တဲဝဲဒၣ် ပသ့ၣ်ညါလၢပှၤလၢအဒိၣ်ကတၢၢ်န့ၣ် ကီၢ်အမဲရကၤ အဝဲလၢ NATO တခီပၤဒီး အဝဲကဲသရၣ်ဖးဒိၣ်, လၢ democracy တခီပၤဒီး အဝဲကဲသရၣ်ဖးဒိၣ်, ဒီးလၢဟီၣ်ခိၣ်ဒီတဖျၢၣ်ဒီး အဝဲကဲသရၣ်ဖးဒိၣ်, ဒိၣ်ကတၢၢ်လီၤအဃိန့ၣ် အဝဲမူဒါအါမးလၢပှၤအါဂၤအကျါ, ဒီးမ့ၢ်တဲဒီးလၢ Ukraine Russia တၢ်ဒုးန့ၣ် အဝဲမၤစၢၤဝဲဒၣ် Ukraine န့ၣ် အါကတၢၢ်လီၤ, အါကတၢၢ်လီၤအဃိသတးန့ၣ်နီၤ အဝဲဒၣ် ကီၢ် Germany အကီၢ်ခိၣ်သ့ၣ်တဖၣ်န့ၣ် တဲဝဲဒၣ်လၢပ EU တခီပၤလၢနခီပၤန့ၣ် နကဘၣ်မၤဂ့ၤထီၣ် ကဘၣ်သူအါထီၣ်စ့စ့ၢ်ကီးလၢတၢ်ကဒီသဒၢဝဲဒၣ် democracy ထံကီၢ်သ့ၣ်တဖၣ်န့ၣ်လီၤ. နမ့ၢ်ဆိကမိၣ်လၢအဝဲတမ့ၢ်ဝဲဒၣ် တၢ်အရ့ဒိၣ်ဘၣ်န့ၣ် အကမၣ်မး ဘၣ်မနုၤအဃိလဲၣ် အဝဲ Ukraine န့ၣ် အကဲဝဲဒၣ် ကဲထီၣ်ဝဲဒၣ် democracy ထံကီၢ်လံ. တမ့ၢ်လီၤလၢအဝဲတနုာ်လီၤဘၣ်ဝဲဒၣ်လၢ EU အပူၤဒံးဘၣ်, ဒီးအဝဲအတနုာ်လီၤဘၣ်ဝဲဒၣ် NATO ဘၣ်တခါလီၤ. နာ်က့န့ၣ် အကဲထီၣ် democracy ပံၢ်ဝါလီၤ စးထီၣ်ဖဲအနုာ်လီၤန့ၣ်နီၤ. အဃိသတးန့ၣ်ဒီး အသိၣ်အမှံၤသ့ၣ်တဖၣ်န့ၣ် ကြၢးဒီသဒၢအဃိန့ၣ် ကဘၣ်မၤဝဲဒၣ်န့ၣ် အလီၢ်အိၣ်မးနီၤ. အဃိန့ၣ်ဒီး ပမ့ၢ်ဆိကမိၣ်လၢတၢ်ဆိကမိၣ်ဖုၣ်ဖုၣ်လၢဒီး တလိၣ်မၤစၢၤဘၣ် တဘၣ်ဃးပှၤဘၣ်ဒီးအမ့ၢ်မး နာ်က့န့ၣ် မ့ၢ်ကွၢ်က့ၤလၢထံရူၢ်ကီၢ်သဲးတၢ်ဟူးတၢ်ဂဲၤလၢတၢ်ကဒီသဒၢဝဲဒၣ် democracy ထံကီၢ်တခီဒ်န့ၣ် ဟီၣ်ခိၣ်ဒီဖျၢၣ်ဘီမုၢ်သ့ၣ်တဖၣ်လၢအအိၣ်ဒီးမူဒါသ့ၣ်န့ၣ် ကဘၣ်မၤစၢၤသကိးဝဲဒၣ်န့ၣ်လီၤ. အဃိန့ၣ် အဒ့တၢ်ကစီၣ်တခါလၢ ပာ်ဖျါန့ၢ်ပှၤလီၤနီၤ. ဖဲခဲခဲအံၤန့ၣ် ပနၢ်ဟူဘၣ်လၢထံကီၢ် ကီၢ်မုၢ်နုာ်ဒီးအဝဲဒၣ် EU သ့ၣ်တဖၣ်န့ၣ် အဝဲ France ကဆှၢဃီၤန့ၢ်ဝဲဒၣ် Russia ကါထဲးနီၤ, မဟါမတၤလဲၣ် Canada နီၤ ကဆှၢန့ၢ်ဝဲဒၣ်ကါသုး, ဘၣ်ဒီးအမဲရကၤကဆှၢန့ၢ်ဝဲဒၣ်ကါထဲး, ဘၣ်ခဲခဲန့ၣ် ပနၢ်ဟူဘၣ်ဒီးတၢ်ကစီၣ် update အါန့ၢ်ပှၤလၢကီၢ်အဲကလံးသ့ၣ်ဂ့ၤ Germany သ့ၣ်ဂ့ၤ ကဆှၢဃီၤအါဝဲဒၣ်ကါထဲးန့ၣ်လီၤ. ဒ်သိးလၢ ကဆဲးဒုးတၢ်ဒီး အဝဲဒၣ် တၢ်ဒုးန့ၣ်ကအိၣ်ဒံးမးနီၤ, ဒ်သိးပသ့ၣ်ညါတၢ်န့ၣ် တၢ်ဒုးန့ၣ်ကအိၣ်ဒံးအဃိန့ၣ် အဝဲ Ukraine ကဘၣ်ကွၢ်ဆၢၣ်မဲာ်တၢ်ဒုးခၢၣ်ဆူမဲာ်ညါအဂီၢ်န့ၣ် အဝဲသ့ၣ်ကဆှၢဃီၤန့ၢ်ဝဲဒၣ်နီၤ. တၢ်စုတၢ်ကဝဲၤလၢခီၣ်ထံးခါန့ၣ် ပှၤဆှၢဃီၤန့ၢ် Ukraine န့ၣ် မ့ၢ်တၢ်စုကဝဲၤဆံးဆံးဖိ, ဒီးလၢခံဒီးအဒိၣ်ထီၣ်ဝဲဒၣ်တဆီတဆီတဆီဒီး ပၢၢ်တုၤဝဲဒၣ်လၢ Patriot အီၤမးန့ၣ် ပှၤကဆှၢဃီၤန့ၢ်အီၤဒံးအဃိသတးန့ၣ်ဒီး ဘၣ်မနုၤအဃိလဲၣ် တၢ်ဒုးန့ၣ်ကအိၣ်ဖးယံာ်ဒံးန့ၣ်လီၤ. အဝဲန့ၣ်တခါလၢပသ့ၣ်ညါဘၣ်လၢ အဝဲသ့ၣ် တဘၣ်မံခ့လၢၤဘၣ်နီၤ, EU မ့ၢ်ဂ့ၤ ဒီး NATO မ့ၢ်ဂ့ၤ အဝဲသ့ၣ်အတၢ်ဖံးတၢ်မၤအ line မ့ၢ်တလိၤလိာ်သးဘၣ်နာ်က့န့ၣ် ခဲခဲန့ၣ် အကဘၣ်က့ၤပာ်ဖှိၣ်သးဒီး အကဘၣ်မၤသကိးဝဲဒၣ်လီၤ. အမ့ၢ်တက့ၤပာ်ဖှိၣ်သးဘၣ်န့ၣ် အတဆူၣ်ဘၣ် ဘျီဒုန့ၣ် အမၤဝဲဒၣ် Russia ဒီးတရူးတနၢၤ အဃိန့ၣ် အဝဲကဘၣ်က့ၤ improve ထီၣ်သးဝဲဒၣ်လီၤ. တချုးလၢတၢ်ဒုးဘၣ် တချုးလၢအဝဲ ပသ့ၣ်ညါဒ်သိးယတဲန့ၣ်မ့ၢ်နီၤ အမဲရကၤန့ၣ် ကဲဝဲဒၣ်ပှၤဒိၣ်ကတၢၢ်အခိၣ်ကတၢၢ်, ယတဲဝဲဒၣ်လူၢ်ဖံးယၤနီၤ ကၠီဒိၣ်အဃိသတးန့ၣ်ဒီး လၢတချုးတၢ်ဒုးဒီး Russia Ukraine စးထီၣ်ဘၣ်န့ၣ် အဝဲအသုးန့ၣ် အလဲၤပာ်လီၤဝဲဘၣ်စၢၤဝဲဒၣ်တနီၤလံနီၤ လၢ Germany မ့ၢ်ဂ့ၤ ထံကီၢ်လၢအဝဲဒၣ် Poland မ့ၢ်ဂ့ၤ ထံကီၢ်လၢ NATO ထံကီၢ်လၢအအိၣ်ဘူးဒီး ဒုၣ်ဒါထံကီၢ်ကီၢ်ဆၢသ့ၣ်တဖၣ်န့ၣ် အလဲၤဆီလီၤပာ်န့ၢ်ဝဲဒၣ်အသုးန့ၣ် အိၣ်ပာ်တနီၤလံနီၤ တမ့ၢ်ဝဲဒၣ်လၢ တ တမ့ၢ်လၢခဲခဲအံၤဘၣ်နီၤ အိၣ်ပာ်ဝဲဒၣ်ဃဲဃဲလံ အဝဲန့ၣ်မ့ၢ်ဒၣ်အမူဒါလၢကဘၣ်မၤဝဲကဘၣ်ဒီသဒၢဝဲဒၣ် သိၣ်မှံထံကီၢ်သ့ၣ်တဖၣ် ဒီးစးထီၣ်ဖဲလၢ Russia ဒီး Ukraine အဝဲ တၢ်ဒုးကဲထီၣ်န့ၣ်နီၤ အဝဲကရီလဲၤ အမဲရကၤန့ၣ် ကရီလဲၤဆှၢဃီၤဝဲဒၣ်အသုးဆူ တၢ်လီၢ်လၢကီၢ်ယူရိၤသိၣ်မှံထံကီၢ်သ့ၣ်တဖၣ်န့ၣ် တဘ့ၣ်ဒီးတဘ့ၣ်ဆံးဆံးန့ၣ် လဲၤပာ်လီၤဝဲဒၣ် အဝဲကီၢ်တဘ့ၣ်န့ၣ် တစိၤတဘ့ၣ် စိၤတဘ့ၣ် စိၤတဘ့ၣ်စိၤ ဒီး အအါဒၣ်စှၤနီၤ တနီၤဒီးအိၣ်ဝဲဒၣ်လၢကထိ တနီၤအိၣ်ဝဲဒၣ်လၢကလး ဒီးဆိန့ၣ်လၢယူရိၤတခီပၤန့ၣ် အဝဲသိၣ်မှံထံကီၢ်သ့ၣ်တဖၣ်န့ၣ် အမဲရကၤသုးန့ၣ် လဲၤအိၣ်ပာ်ဝဲဒၣ်အဂၤခံကလီၢ်ညါနီၤ ဂၤခံကလီၢ်နီၤ အခီပညီတၢ်အါထီၣ်န့ၣ် စးထီၣ်ဝဲဒၣ်ဖဲလၢ တၢ်ဒုးလၢ Russia Ukraine ခဲအံၤဝံၤလီၢ်ခံလီၤ အခီၣ်ထံးဂၤန့ၣ် အိၣ်စှၤလီၤ ခဲအံၤန့ၣ် အဝဲ ကလဲၤတမ့ၢ်ဘၣ် အတၢ်လဲၤအိၣ်ပာ်ဝဲဒၣ်န့ၣ် ခံကလီၢ်ဂၤလံ ဒီးဒ်သိးယတဲတ့ၢ်အပူၤကွံာ်နီၤ NATO member ထံကီၢ်သ့ၣ်တဖၣ်န့ၣ် လၢအအိၣ်ဘူးဝဲဒၣ် အဝဲ ဒုၣ်ဒါထံကီၢ်ဒ်သိးပသ့ၣ်ညါဝဲဒၣ် Belarus နီၤ ဒ်သိးလၢ Russia ကီၢ်ဆၢ အိၣ်ဘူးဝဲဒၣ်လၢခီပၤဒိၣ်သ့ၣ်တဖၣ်န့ၣ်နီၤ Poland သ့ၣ်တဖၣ်န့ၣ် အဝဲတၢ်ကတ့ထီၣ်န့ၢ်ဝဲဒၣ် NATO အသုးဝဲၤလီၢ်မ့ၢ်နီၤ သုးလီၢ်န့ၣ် တမ့ၢ်လၢတၢ်တဲအီၤလၢ temporary ဘၣ် လၢအပူၤကွံာ်န့ၣ် တၢ်ကစီၣ်မ့ၢ်တဂ့ၤဘၣ်မး အဝဲသ့ၣ်လဲၤဆီလီၤအသုး အိၣ်အိၣ်လၢတၢ်ကစီၣ်မ့ၢ်ဂ့ၤလၢဟဲက့ၤ အမဲရကၤသုးသ့ၣ်တဖၣ်န့ၣ် တၢ်ကစီၣ်မ့ၢ်တဂ့ၤဘၣ်န့ၣ် လဲၤဃီၤ ဘၣ်ဒီးတၢ်ကစီၣ်မ့ၢ်တဂ့ၤ မ့ၢ်ဂ့ၤလၢဟဲက့ၤ ဘၣ်ဆၣ်သနာ်က့ ခဲကဲန့ၣ် အဝဲတၢ်ရဲၣ်တၢ်ကျဲၤအိၣ်ဝဲဒၣ်လၢ ကလဲၤဆီလီၤဝဲဒၣ် လီၤစိၤလီၤထီမ့ၢ်နီၤ တမ့ၢ်လၢ temporary ဘၣ် တၢ်ကစီၣ်ဂ့ၤတဂ့ၤဂ့ၤန့ၣ် NATO အသုး အမဲရကၤသုးသ့ၣ်န့ၣ် ကဘၣ်လဲၤအိၣ်စွဲစွဲမြဲမြဲဖဲန့ၣ်လီၤနီၤ နမ့ၢ်ဟဲက့ၤဒီး အဝဲဘၣ်လဲၤမၤပှဲၤလီၢ် နမ့ၢ်က့ၤဘၣ်ပှဲၤလီၢ်နီၤနီၤ အဝဲန့ၣ် တၢ်ရဲၣ်တၢ်ကျဲၤအဃိန့ၣ် ပနၢ်ဟူဝဲလၢစ့ၢ်ကနၢၤသ့ၣ်တဖၣ်န့ၣ် လၢ2023အတီၢ်ပူၤန့ၣ် အဝဲတၢ်ဒုးသ့ၣ်တဖၣ်န့ၣ် အကစၢ်လီၤအဂီၢ်န့ၣ် တဲတဂ့ၤ နၤဆူၣ်ထီၣ်ယၤဆူၣ်ထီၣ် နၤဂီၤကၢ်ထီၣ်သး ယၤဂီၤကၢ်ထီၣ်သးလီၤ ဒီးလၢအမဲရကၤမ့ၢ်ဂ့ၤ ကီၢ်မုၢ်နုာ်သ့ၣ်တဖၣ်န့ၣ် ဆှၢဃီၤန့ၢ်ဝဲဒၣ် ဟဲလီၤလၢတၢ်ကစီၣ်ပူၤနီၤ ဆှၢဃီၤကါထဲး ဆှၢဃီၤကျီၢ်ဖးဒိၣ်ဧါ ဆှၢဃီၤမတၤလဲၣ်သ့ၣ်ညါနီၤ ပူတ့လ့န့ၣ် အိၣ်တသ့ဘၣ်နီၤ သးပှၢ်တၢ်တၢ်နီၤ အဝဲန့ၣ်ပျးထီၣ်အကွဲး ဒ်သိးပတဲမဟါကအချံတဘ့ၣ်န့ၣ်နီၤ အဝဲချံတဘ့ၣ်န့ၣ် လဲၤဆှၢဃီၤဝဲဒၣ်န့ၣ် တီဝဲဒၣ်ဒီးကျိဖးဒိၣ်စၢခီၣ်န့ၣ်နီၤ အဝဲဒၣ်ချံန့ၣ်ဒံးဝဲဒၣ်အကလုၢ်ခွံစးတခါန့ၣ်နီၤ အဝဲ ခြိမ်းခြောက် အ ခြိမ်းခြောက် ဘၣ် ဆိကမိၣ်အတဲဝဲနီၢ်ကီၢ်ကလဲၣ် တဲဝဲဒၣ်လၢအမဲရကၤကီၢ်မုၢ်နုာ်န့ၣ်မ့ၢ်နီၤ ကီၢ်မုၢ်နုာ်လၢမၤစၢၤဝဲဒၣ် Ukraine တၢ်စုတီ သုဆှၢဃီၤဒ်အါန့ၣ် ထံဖိကီၢ်ဖိလၢ Ukraine သ့ၣ်တဖၣ်န့ၣ် ကဘၣ်တူၢ်ဝဲဒၣ်ဒ်အါန့ၣ်လီၤ. အဲၣ်ဒိးစံးဒၣ်ခီပညီန့ၣ် ပှၤဒ်ဆှၢန့ၣ် အဝဲဒ်ကခးလီၤ ပှၤဒ်ဆှၢန့ၣ် အဝဲကပျၢ်လီၤဝဲတတံၢ်လီၤမ့ၢ်နီၤ အဝဲန့ၣ်တခါ ဒီး လၢတၢ်ကဲန့ၣ်အဃိန့ၣ် အဝဲထံကီၢ်အါဘ့ၣ်န့ၣ် ခဲကဲန့ၣ် ပသ့ၣ်ညါဘၣ်လၢပမ့ၢ်နၢ်ဟူတၢ်ကစီၣ်ဖဲလဲၣ်ဖဲလဲၣ်န့ၣ် ကီၢ်တဘ့ၣ်ဘ့ၣ်ဒီးပှ့ၤကဘီယူၤ ကီၢ်တဘ့ၣ်ဘ့ၣ်ဒီးပှ့ၤကျိဖးဒိၣ်နီၤ ဒီးပူတ့န့ၣ် တဲဝဲဒၣ်လၢ ခီဖျိလၢထံၣ်ဝဲတၢ်ဟူးတၢ်ဂဲၤသ့ၣ်တဖၣ်န့ၣ် အတဲဝဲမးမးလီၤ နာ်က့ ပှၤတကနၣ်ဘၣ်မ့ၢ်နီၤ ပူတ့န့ၣ် အတဲဝဲဒၣ်လၢခီပညီဘၣ်ဆှၢန့ၢ် Ukraine တၢ်စုတၢ်ဝဲၤတရံး ပတုၤဂ့ၤ နတဲပှၤပှၤကနၣ် ပှၤတဲနၤနတကနၣ်မ့ၢ်ဧါ ပှၤဘၣ်လဲၤကနၣ်နကလုၢ်မ့ၢ်လဲၣ် ပှၤမ့ၢ်လဲၤကနၣ်နကလုၢ်လီၤဒီးဝံၤဝဲန့ၣ် ဒီးအဃိန့ၣ် အဝဲတဲဝဲဒၣ်ဒ်အံၤနီၤ တနံၤညါအံၤတၢ်ကစီၣ်ပာ်ဖျါစ့ၢ်ကီးတခါလၢပူတ့န့ၣ် တဲဝဲဒၣ်လၢ သးကတ့အါထီၣ်ဝဲဒၣ် nuclear နီၤ nuclear ခိၣ်သၣ်ဃံ nuclear ခိၣ်သၣ်ဃံ ကကျိချံန့ၣ်သ့နီၤ nuclear န့ၣ် လၢတီဝဲဒၣ်လၢကဘီယူၤခးတၢ်လိၤမ့ၢ်ဂ့ၤ ကဘီယူၤတၢၤလီၤမ့ၣ်ပိၢ်အလိၤမ့ၢ်ဂ့ၤ တၢ်ကဘီယူၤအိၣ်မ့ၢ်ကဲနီၤ အိၣ်ဒီးကဘီယူၤခးတၢ် အိၣ်ဒီးကဘီယူၤတၢၤလီၤမ့ၣ်ပိၢ် ဘၣ်ဒီး အဝဲကဘီထံလာ်မ့ၢ်ဂ့ၤနီၤ technology လၢအသီအသီသ့ၣ်တဖၣ်န့ၣ် သးကတ့အါထီၣ်ဝဲဒၣ်န့ၣ်လီၤ. အတၢ်အိၣ်ဖးအါလံ အဝဲ nuclear န့ၣ် အါန့ၢ်ဒံးအမဲရကၤဒ် Russia န့ၣ် နာ်က့န့ၣ် သးကတ့အါထီၣ်ဝဲဒၣ်ဒ်နီၤ အဃိန့ၣ် တဘၣ်ဆိကမိၣ်လၢအဝဲ သးကဟ့ၣ်ဝဲဒၣ်တၢ်ရှူလၢ တၢ်ဒုးလၢ Russia ဒီး Ukraine ဘျီညါတဂ့ၤနီၤ ခီပညီ နဒ်ဆှၢန့ၣ် သးဝဲနာ်က့န့ၣ် သးဒ်ခးလီၤနီၤ အဝဲဒၣ် ပှၤမ့ၢ်တဟ့ၣ်လီၤဝဲဒၣ်ကီၢ်ရ့ၣ်လွံၢ်က့တဘၣ်န့ၣ် ကီၢ်ရ့ၣ်လွံၢ်က့လၢအလဲၤထီၣ်န့ၢ်ဝဲတဘၣ်န့ၣ် ပှၤမ့ၢ်တအၢၣ်လီၤတူၢ်လိာ်ဒီး ပှၤမ့ၢ်အမါခးန့ၢ်အီၤလၢအကဲထီၣ် Russia တၢ်ဘၣ်န့ၣ် တမံၤန့ၣ် အဝဲတပတုာ်တၢ်ဒုးဘၣ်နီၤ အဝဲတဲလီၤဝဲတဲာ်တဲာ်လီၤ ဒီးလၢ Ukraine တကီၢ်ပၤန့ၣ် တဲလီၤဝဲတဲာ်တဲာ်လီၤနီၤ ယကီၢ်ဒုးယဟ့ၣ်နၤဝဲလၢ ယကက့ၤထီၣ်က့ၤတုၤလၢအန့ၣ်န့ၣ်လီၤ အဃိသတးန့ၣ် မၤသးဒ်လဲၣ်သ့ၣ်ညါဘၣ် ခိးကနၣ်ဒံး ဘၣ်ဒံးပှဲၤလါလဲၣ် အဝဲန့ၣ်တၢ်ဟူးတၢ်ဂဲၤနီၤ အဃိန့ၣ် မၤဂ့ၤထီၣ်ဝဲဒၣ်တၢ် nuclear သ့ၣ်သ့ၣ်ကမၤအါထီၣ်ဝဲဒၣ်မ့ၢ်နီၤ ဒုးလိအသးတၢ်ဒီး Belarus နီၤ အဝဲသုးလၢကလံၤတဖၣ်န့ၣ် သးကမၤအါထီၣ်ဝဲဒၣ်တတံၢ်န့ၣ်လီၤ အဝဲန့ၣ်တၢ်ဒုးတၢ်ကစီၣ်တၢ်ဂ့ၢ်ပိာ်ထွဲနီၤ ဒီးမ့မ့ၢ်လၢအဘူးကတၢၢ် တနံၤညါအံၤတၢ်ကစီၣ် update ဝဲဒၣ်န့ၣ်န့ၣ် Russia န့ၣ်ခးလီၤဝဲဒၣ်ကျိဖးဒိၣ် လၢဝ့ၢ်ခံဖျၢၣ်နီၤ ဝ့ၢ်တဘျုးဖျၢၣ်ညါန့ၣ်က့ ဝ့ၢ်ခံဖျၢၣ်နီၤ ဝ့ၢ်တဖျၢၣ်န့ၣ် အကိးဒီးဝဲမံၤလဲၣ် ဝ့ၢ်တဖျၢၣ်န့ၣ် အကိးဝဲဒၣ်လၢ တမ့ၢ်ဘၣ် ဝ့ၢ်တဖျၢၣ်န့ၣ် သးပ့ၤနီၣ်မံၤလံန့ၣ်က့ ကိးလၢၤဘၣ်နီၤ အဝဲ ခးလီၤဝဲဒၣ်ကျိဖးဒိၣ်တဖျၢၣ်န့ၣ် လီၤတဲာ်ဘၣ်ဝဲဒၣ် supermarket, supermarket ဖးဒိၣ်ညါနီၤ အဝဲဟးဂီၤလၢကၠီဝဲဒၣ် တၢ်တမံၤမးအိၣ်တီၢ်လၢၤဘၣ် အတၢ်ဂီၤအိၣ်ဝဲဖျါဖဲလၢအိၣ်ပလံၤတလၢသ့ၣ်ညါလၢၤဘၣ် တဲတဲဒၣ်လီၤ ယမ့ၢ်ကွၢ်တၢ်ဂီၤမူလၢယတဲဒၣ်ယသးပ့ၤနီၣ် အဝဲအံၤ ခးဒၣ်တၢ်ပူၤလီၤတဲာ်ဖးဒိၣ်ကံဆူနီၤ အဝဲ ပကတဲလဲၣ် တၢ်ခါအံၤဒီး လီၤတဲာ်ဘၣ်ဝဲဒၣ် supermarket ဟးဂီၤလၢကၠီနီၤ ဖဲန့ၣ် တဲဝဲဒၣ်ပှၤသံတဂၤက့ဒီး ပှၤဘၣ်ဒိဝဲဒၣ်ဒီဒူၣ်ဒီထၢန့ၣ်လီၤ. အဃိသတးန့ၣ် အဝဲ ဒ်သိးပတဲလီၤ Zelenskyy ဒုးတဲဝဲဒၣ် ဝ့ၢ်အိၣ်ဝဲဒၣ်တဘျုးဖျၢၣ်လၢခဲကနံၣ်န့ၣ် Russia န့ၣ် ဆှၢထီၣ်ဝဲဒၣ်အသုး လၢကသ့ဝဲဒၣ်ဝ့ၢ်တဖျၢၣ်ဘၣ်တဖျၢၣ်စုာ်စုာ်န့ၣ်လီၤ. အဃိသတးန့ၣ် အဝဲဒုးမူဒါအိၣ်လၢဘၣ်ဃ့တၢ်တဃ့လီၤနီၤ ပှၤဆၢလဲၤလူန့ၣ်က့ Zelenskyy ဒုးဃ့ဝဲဒၣ်တၢ်စုကဝဲၤန့ၣ် အါထီၣ်အါထီၣ်နီၤ ဆှၢန့ၢ်ယၤတၢ်စုကဝဲၤလၢဂ့ၤဒိၣ်ထီၣ်နီၤ ပတီၢ်ထီထီၣ် အါထီၣ်ထီၣ်န့ၣ်လီၤ. အဝဲဃ့ဝဲထီဘိန့ၣ်လီၤ. မ့မ့ၢ်လၢတၢ်ဒုးဟဲဒုးပတဲကလၢအဂ့ၢ်တသ့ဘၣ် တၢ်ဟူးဂီၤဂီၤန့ၣ် ကွၢ်လၢပထံၣ်အဝဲတၢ်ကစီၣ်ဖဲလဲၣ်သနံတခါန့ၣ် သုကထံၣ်တၢ်ဟူးဂီၤဂီၤန့ၣ် နလဲၤကွၢ်လၢ BBC နလဲၤကွၢ်လၢ CCTV ဒၣ်လဲာ်အိၣ်ခဲလၢာ်လီၤနီၤ. အဝဲအံၤ သုးခိၣ်ဖးဒိၣ်ဝဲတဲလၢဝဲ ဘၣ်ဃးလၢသးကျိဖးဒိၣ်တခါဃီလၢအတီထီၣ်ဝဲဒၣ်လၢချံတဘ့ၣ်န့ၣ် အချံဘ့ၣ်န့ၣ်ကိးဝဲဒၣ်မံၤလၢ Afrochokov နီၤ ချံဘ့ၣ်န့ၣ် တီထီၣ်ကျိဖးဒိၣ်တဂၤန့ၣ် အဝဲတဲဝဲအဂ့ၢ်မးမးလီၤ တဲဝဲဒၣ်လၢ ကမ့ၢ်ဝဲဒၣ်တၢ် pressure လၢကီၢ်မုၢ်နုာ်အဂီၢ်မးနီၤ မ့ၢ်စဲးဆှၢဝဲဒၣ် တၢ်စုတၢ်ဝဲၤသ့ၣ်တဖၣ်လၢ Ukraine တံၢ်လီၤ ပှၤဆှၢဒူၣ်တဆှၢလီၤ ပှၤတခဲဘၣ် အဝဲတဲဝဲလိၤလိၤန့ၣ် ပှၤကနၣ်ဘၣ် အဝဲပှၤတဲအီၤန့ၣ်တကနၣ်ဘၣ် အဝဲန့ၣ်န့ၣ်နီၤ လၢတၢ်ကစီၣ်ပိာ်ထွဲထီၣ်အသးလၢတၢ်ဒုးတၢ်ယၤ အဃိသတးန့ၣ် တၢ်ဒုးလၢ Russia ဒီး Ukraine န့ၣ် အဝဲခဲခဲန့ၣ် အဖျါအသးန့ၣ် တလီၤဂာ်ဒ်သိးလၢ တၢ်ဒုးန့ၣ် ကမ့ၢ်ဝဲဒၣ်ဖဲ Russia ဒီး Ukraine လၢၤဘၣ်. အဝဲပိာ်ထွဲထီၣ်အခံ လဲၤယံာ်လၢကကဲထီၣ်ဝဲဒၣ်လၢကီၢ်မုၢ်နုာ်န့ၣ် Russia ကဒုးလီၤအသးယါနီၤ အဝဲ ဖျါသးအံၤမးနီၤ ဆူၣ်ထီၣ် ဘၣ်န့ၣ် ပကလဲၤဝဲဒၣ်တၢ်ကစီၣ်အဂၤတခါနီၤ ယဝဲတဲန့ၢ်လိာ်သးတစဲးဖိလၢ မ့ၢ်ပကွၢ်တၢ်ဂီၤမူတခါအံၤနီၤ အဝဲဒၣ် EU NATO အခိၣ်နီၤ အဝဲသ့ၣ်အိၣ်ဖှိၣ်တဲသကိးတၢ် သးယတဲမ့ၢ်ကတခါန့ၣ်လီၤ. ယကဒုးနဲၣ်သုတၢ်ဂီၤတဘ့ၣ်အိၣ်လံ အခဲအံၤန့ၣ် ဘၣ်ဃးလၢဖုၣ်ခီၣ်နီၤ ယကတဲန့ၢ်သးတစဲးဖိ လၢအပူၤကွံာ်န့ၣ် ယတဲဝံၤလံနီၤ အမဲရကၤန့ၣ် လဲၤဆှၢဃီၤဝဲဒၣ်အသုးဒီးအဝဲ အကျိဖးဒိၣ်တခါ ကိးဝဲဒၣ်လၢ tank န့ၣ်နီၤ ဒီးကဘီယူၤသ့ၣ်တဖၣ် အလဲၤပာ်လီၤဝဲဒၣ် အတၢ်လီၢ်တၢ်ကျဲန့ၣ် ဝဲဒၣ်ဖဲဖုၣ်ခီၣ်ကိးအိၣ်တဖျၢၣ်နီၤ. ဖုၣ်ခီၣ်ကိးတဖျၢၣ်န့ၣ် အကိးဝဲဒၣ်အမံၤလၢ မနုၤလဲၣ် အိၣ်ဝဲဒၣ်လၢကီၢ်ရ့ၣ်န့ၣ် ကိးဝဲဒၣ်လၢ Okinawa ကီၢ်ရ့ၣ်နီၤ လၢဝ့ၢ်ဟီန့ၣ် ကိးဝဲဒၣ် Yonakuna နီၤ တၢ်ဖုၣ်ခီၣ်ကျိၤအဖးတလီၤဘၣ် sorry လီၤ. အဝဲအမဲရကၤသုးအိၣ်ဝဲဒၣ်ဖဲန့ၣ် 18,000ဂၤ အိၣ်ဝဲဒၣ်ဃဲးဃဲးလံနီၤ အိၣ်ဃဲးဃဲးလံလၢအဝဲသ့ၣ်န့ၣ် လဲၤတ့ထီၣ်ဝဲဒၣ် နလဲၤ လဲၤဆီလီၤဝဲဒၣ်အသုး လဲၤဆီလီၤဝဲဒၣ်ကျိဖးဒိၣ်ထၣ်တခါန့ၣ် တရူးကွၢ်တမုာ်ဘၣ် တရူးထံၣ်ဝဲဒၣ်လၢအတၢ်ထီဒါအီၤလိၤလိၤန့ၣ်လီၤ. အဃိန့ၣ် ပကတဲန့ၢ်လိာ်သးဖဲတစဲးဖိဟီၣ်ခိၣ်ဂီၤတဘ့ၣ်အံၤ ဟးတစဲးလၢဟီၣ်ခိၣ်ဂီၤတဘ့ၣ် ဟီၣ်ခိၣ်ဂီၤတဘ့ၣ်နီၤ နကွၢ်ဝဲဒၣ်ဖဲအံၤန့ၣ် အဝဲ လၢအံၤန့ၣ် North Korea South Korea နီၤ အဝဲဒၣ်ဖဲဖဲန့ၣ် ဖုၣ်ခီၣ်နီၤ အဃိသတးန့ၣ် အဝဲထံကျိ ထံကျိမ့ၢ် sorry ပီၣ်လဲၣ်က့ၢ်ကျီၤဖဲဖဲအံၤန့ၣ်နီၤ အဝဲမ့ၢ်ဝဲဒၣ် logistic မ့ၢ်နီၤ ပှၤဝံစိာ်တီဆှၢအထံကျိ အဃိသတးန့ၣ် အဝဲတရူးန့ၣ် အဝဲဆ့ၣ်ဝဲဒၣ်လၢကခးဝဲဒၣ် ဖုၣ်ခီၣ်အကိးတခါဃီဖဲလၢအမဲရကၤသုးလဲၤဆီလီၤအသးဒီး အတၢ်စုတၢ်ကဝဲၤကဘီယူၤထၣ်သ့ၣ်တဖၣ်အလီၢ်ဖဲန့ၣ်မ့ၢ်နီၤ ဆ့ၣ်ဝဲဒၣ်လၢကခးဝဲဒၣ်လၢကျိဖးဒိၣ်န့ၣ်လီၤ. ဘၣ်မနုၤအဃိလဲၣ် တၢ်တခါယတဲလၢအပူၤကွံာ်တဘျီလံနီၤ အဝဲ အတၢ်တဘၣ်လိာ်သးဘၣ် အဝဲ ထၣ်တခါန့ၣ် လဲၤဆီလီၤသးဖဲဖဲန့ၣ်အဃိန့ၣ် မၤဘၣ်ဒိဝဲဒၣ်တရူးအစ့ၢ်ကနၢၤနီၤ အ technology အစ့ၢ်ကနၢၤသ့ၣ်တဖၣ်နီၤ အမဲရကၤတဲဝဲဒၣ်လၢကမ့ၢ်တၢ်ထီဒါဝဲဒၣ်လၢတရူးနီတမံၤဘၣ်နီၤ အတမၤကီမၤခဲတရူး တမၤဘၣ်ဒိတရူးဘၣ် တမ့ၢ်ဝဲဒၣ်တၢ်ထီဒါတရူးဘၣ် ဘၣ်ဆၣ်သနာ်က့တရူးန့ၣ် တထံၣ်ဝဲဒၣ်ဒ်န့ၣ်ဘၣ် တရူးထံၣ်ဝဲဒၣ်လၢ ထၣ်တခါန့ၣ်နီၤ အဝဲမ့ၢ်လဲၤဆီလီၤသးဖဲန့ၣ်န့ၣ် ကျိဖးဒိၣ်တခါန့ၣ် မ့ၢ်လဲၤဆီလီၤသးဖဲန့ၣ် အဝဲ အကမၤဘၣ်ဒိဝဲဒၣ်တရူးအ စဲးဖီကဟၣ်အကျိဖးဒိၣ်သ့ၣ်မတၤသ့ၣ်မ့ၢ်နီၤ အစ့ၢ်ကနၢၤသ့ၣ်တဖၣ်န့ၣ်လီၤ. အဃိန့ၣ် တၢ်တခါအံၤန့ၣ် အဝဲတၢ်ကစီၣ်ဟဲက့ၤတဲဘၣ်ပှၤသီတဘျီလၢ အဝဲကီၢ်တရူးန့ၣ်နီၤ ဆ့ၣ်ဝဲဒၣ်လၢကခးဃီၤဝဲဒၣ်ကျိဖးဒိၣ်ဆူတၢ်လီၢ်တခါန့ၣ်လီၤ. ဒီးတၢ်ဒုးလိာ်သးလၢတရူးဒ်သိးပတဲမဟါန့ၣ်နီၤ အဝဲထံဒီးကလံၤအသုးသ့ၣ်တဖၣ်န့ၣ် ပျးဝဲဒၣ်စ့ၢ်ကနၢၤဆူ ကီၢ်မုၢ်နုာ်လၢအဝဲလဲၤခွံခွါအသးဒီး Taiwan န့ၣ်လီၤ. ဆိးရၣ်တၢ်ဂ့ၢ်တကျါအံၤနီၤ ဆိးဖးဆိးညါ တဲ ယတဲ နာ်က့ယတဲက့ၤတဘၣ်လၢၤဘၣ် ယတဲလီၤလၢ တၢ်ဂ့ၢ်ကီတၢ်သဘံၣ်သဘုၣ်အိၣ်ဝဲဒၣ်ဆူၣ်ထီၣ်ကဒါက့ၤဝဲဒၣ်ဖဲ 2023ထီၣ်အံၤန့ၣ် စးထီၣ်ကဒီးအသီတဝီန့ၣ်လီၤ. ဒီးမ့ၢ်ကွၢ်တကပၤဒီးတၢ်တခါအံၤ အဝဲတဲမးမးလီၤ နာ်က့ဒီး ပတထံကီၢ်လၢအခးလိာ်သးနီတဘျီဘၣ်န့ၣ် ဖးယံာ်လံ နာ်က့ဒီးအတဲဒီးပဘၣ်တဲန့ၢ်လိာ်သးနီၤ မ့ၢ်အလဲၤတုၤလၢပလဲၤ မ့ၢ်အမၤကီးသးဆဲးလဲၣ် အိၣ်ဒီးအလီၤကယၤပျၢ်ပျၢ်ယဲ နာ်က့တၢ်က့ၤထိၣ်သတြီၤဝဲဒၣ်တနံၣ်ဒီးတနံၣ်န့ၣ် တၢ်ဟူးတၢ်ဂဲၤလၢတရူးဆှၢဃီၤဝဲဒၣ်အ drone ဆှၢဃီၤဝဲဒၣ် အကဘီယူၤလဲၤ ယူၤဆၣ်ကွၢ်တၢ်ဖဲ Taiwan မ့ၢ်ဂ့ၤ ဖုၣ်ခီၣ်ပီၣ်လဲၣ်မ့ၢ်ဂ့ၤသ့ၣ်တဖၣ်န့ၣ် တနံၣ်တနံၣ်န့ၣ်အါထီၣ်မ့ၢ်နီၤ တမ့ၢ်လၢအစှၤလီၤဘၣ်အဃိန့ၣ် တနံၣ်တနံၣ်န့ၣ်အါထီၣ်ဖဲအဃိန့ၣ် ဖျါသးတၢ်သးမံသ့ၣ်တဖၣ်န့ၣ် အဝဲတစှၤလီၤဘၣ်နီၤ အတၢ်သးမံတၢ်သးက့ၣ်သ့ၣ်တဖၣ်န့ၣ် အိၣ်အါထီၣ်အါထီၣ်န့ၣ်လီၤ. အဃိန့ၣ် တဂၤဂၤလၢဘၣ်အိၣ်ပလီၢ်သးလီၤ အဝဲနထံၣ်သးမ့ၢ်တန့ၢ်ဘၣ်န့ၣ် နမ့ၢ်ဆိၣ်ယၤမ့ၢ်ဆိၣ်ဒီး ခးလိာ်သးသ့မ့ၢ်နီၤ တၢ်ခါအံၤ အဝဲန့ၣ်တခါ အဝဲန့ၣ် ပကလဲၤကဒီးတၢ်ကစီၣ်တခါလၢယကတဲဝဲဒၣ်အကတၢၢ်တခါ ဘၣ်ဃးဒီး ပကတဲလိာ်သးဒီးကီၢ် Brazil တၢ်ဂ့ၢ်စဲးဖိ ကီၢ် Brazil န့ၣ် အဝဲဒ်သိးယတဲတ့ၢ်မဟါကအု ကီၢ်ခိၣ်လီၢ်လံၤတဂၤန့ၣ် Bolsonaro န့ၣ်နီၤ အဝဲအမဲၡူအဃိန့ၣ် အသးတမံဘၣ်, ဒီးအကတၢၢ်တနံၤဖဲလၢ တၢ်လၢကီၢ်ခိၣ်န့ၣ်မ့ၢ်နီၤ အလီၢ်လံၤမ့ၢ်စံၣ်လီၤန့ၣ် အသီမ့ၢ်ထီၣ်န့ၣ် အလီၢ်လံၤဂၤန့ၣ် ကဘၣ်ဟ့ၣ်လီၤဝဲဒၣ် တၢ်စိတၢ်ကမီၤ ကဘၣ်ခီပညီကတိၤ World Cup သ့ၣ်မနုၤသ့ၣ်မ့ၢ်နီၤ တၢ်ဂ့ၢ်တၢ်ကျိၤ သ့ၣ်မနုၤသ့ၣ် ကဘၣ်ဟ့ၣ်လီၤဝဲဒၣ်ဆူကီၢ်ခိၣ်အသီတဂၤမ့ၢ်နီၤ ဘၣ်ဆၣ်သနာ်က့န့ၣ် အဝဲ Bolsonaro လၢအမ့ၢ်ဒၣ်ကီၢ်ခိၣ်လီၢ်လံၤအမဲၡူတဂၤန့ၣ် အမဲန့ၣ် အတၢ်ကွၢ်ကလီတမၤအံၤလီၤနီၤ တကွၢ်အါအံၤဘၣ် တၢ်ဂ့ၢ်ကၠိန့ၣ်အဃိန့ၣ် အဝဲသးတမံဘၣ် ကီၢ်ခိၣ်အသီတဂၤန့ၣ် အမံၤလၢ Lula မ့ၢ်နီၤ ဘျီဒုန့ၣ် အဝဲသးတမံဘၣ်နီၤ အဃိန့ၣ်န့ၣ် တၢ်ကဲထီၣ်သးလၢတၢ်စးဒးပၠးစ့အဃိန့ၣ် ပှၤဆိကမိၣ်လၢကီၢ်ခိၣ်လီၢ်လံၤ Bolsonaro ဂၤန့ၣ် ကဘၣ်အိၣ်တၢ်လီၢ်ခံလီၤ. ဒီးအဝဲမၤသးန့ၣ် လီၤဆိကမိၣ်ယဲနီၤ ဒီးခဲခဲန့ၣ် မဟါကအုယတဲဝဲဒၣ် အလဲၤစ့ၣ်အိၣ်လၢကီၢ်န့ၣ်နီၤ အလဲၤစ့ၣ်အိၣ်ဝဲဒၣ်လၢအမဲရကၤနီၤ ဒီး Brazil ဒီးအမဲရကၤလဲၤဃီၤဒၣ်တမ့ၢ်တၢ်ယံာ်နီၤ အဃိန့ၣ် အဝဲလဲၤစ့ၣ်အိၣ်ဝဲဒၣ်လၢအမဲရကၤ ဘျီဒုန့ၣ် တၢ်ကစီၣ်ဖျါထီၣ်ဒီးအမါပာ်ဖျါထီၣ်ဝဲဒၣ်လၢခဲခဲန့ၣ် အဝၤန့ၣ်မ့ၢ် Bolsonaro ကီၢ်ခိၣ်လီၢ်လံၤလၢအစံၣ်မ့ၢ်နီၤ ခီပညီ အဝဲန့ၣ်တမၤမူဒါဂ့ၤဘၣ် ကဘၣ်အးလီၤဝဲဒၣ်တၢ်စိတၢ်ကမီၤသ့ၣ်တဖၣ်လၢကီၢ်ခိၣ်သီပူၤန့ၣ်တမၤဘၣ် ဒီးတၢ်ဆၢကတီၢ်ဖဲန့ၣ်ဘၣ် ဆၢကတီၢ်ဖဲန့ၣ် အဝဲလဲၤစံၣ်ဝဲဒၣ်လၢအမဲရကၤ ဒီးဖဲ2018 ပှၤလီၤဆွဲၣ်မဲမ့ၢ်နီၤ ပှၤလီၤဆွဲၣ်မဲဆၢကတီၢ်န့ၣ် အဝဲအဲၣ်ဒိးလီၤကဲထီၣ်ကီၢ်ခိၣ်အသီတဘျီဒီး အဝဲဆွဲၣ်မဲက့ၤ ဒီးဖဲန့ၣ်ဆၢကတီၢ်န့ၣ် အဝဲဘၣ်တၢ်ဆဲးအီၤလၢဒီ ဒီးအကပၤဖျိနီၤ ဘၣ်မ့ၢ်န့ၣ် အကပၤဖျိလီၤဒီးထံဃီဒီးဖးယံာ်လံနီၤ ဒီးတၢ်န့ၣ်မ့ၢ်အယါဝဲတဘျါဘၣ်ဟီန့ၣ် အတၢ်ဃးန့ၣ်က့ၤဆါထီၣ်တဘျီတဘျီဒီး ခဲခဲန့ၣ် အဝဲလဲၤစံၣ်အိၣ်လၢအမဲရကၤန့ၣ် အိၣ်ဝဲဒၣ်လၢကီၢ်ရ့ၣ်ဟီန့ၣ် ကွဲးဝဲဒၣ် Florida နီၤ ဝ့ၢ်လၢအဘူးလိာ်သးဒီးဝ့ၢ် Orlando နီၤ တၢ်ဆါဟံၣ်ဖဲဖဲန့ၣ်လီၤ. ဒီး ဖဲဖဲန့ၣ် အဝဲဒၣ် Biden န့ၣ် ဘၣ်ထံးက့ၤဒီးလံနီၤ ဒီးဖဲတၢ်လီၢ်ဖဲ Florida လၢအမ့ၢ်ဝဲဒၣ် Democrat Party န့ၣ်နီၤ ထံၣ်ဝဲဒၣ်လၢတကြၢးတဘၣ်ဘၣ်နီၤ အဝဲဒၣ်တၢ်မၤဒ်တခါန့ၣ် ကီၢ်ခိၣ်လီၢ်လံၤတဂၤန့ၣ် အတလဲၤတၢ်ဒ်သိး democracy အကျဲဘၣ်နီၤ အဝဲတဟ့ၣ်လီၤဝဲဒၣ်တၢ်စိတၢ်ကမီၤမူးမူးနီၢ်နီၢ်ဆူကီၢ်ခိၣ်အသီတဂၤဘၣ်. ဒီးအဝဲန့ၣ် ခီဖျိသးလၢအနီၢ်ကစၢ်ဒၣ်အသးတမံဘၣ်ဒီး ပှၤလၢအစဲးအီၤသ့ၣ်တဖၣ်န့ၣ် ခဲခဲန့ၣ် လဲၤပူထီၣ်လီထီၣ်တၢ်အတၢ်ဝံၤလံနီၤ အလဲၤစးဒးပၠးတၢ်သ့ၣ်တဖၣ်န့ၣ်နီၤ ပှၤဖီၣ်အချုးဝဲဒၣ် 1800 ဂၤ 1200 ဂၤ ယကွဲးနီၣ်ယသးပ့ၤနီၣ်လၢယန့ၣ် တကထိ sorry တကထိဘျဲၣ် ပှၤဖီၣ်န့ၢ်တကထိဘျဲၣ်နီၤ ဒီးအဝဲဒၣ်န့ၣ် ကကဲအိၣ်ဝဲဒၣ်လၢတၢ်ဆါဟံၣ်ပူၤနီၤ ဖဲန့ၣ် အမါတဲဖျါထီၣ်ဝဲဒၣ်န့ၣ်လီၤ. ဒီးဖဲဖဲန့ၣ် အဝဲ Democrat Party သ့ၣ်တဖၣ်န့ၣ် တစံးနာ်ဝဲဒၣ်ဘၣ်ဒီး တဲဝဲဒၣ်လၢ တၢ်တဲဝဲဒၣ်ဆီၣ်သနံးဝဲဒၣ် Biden စ့ၢ်ကီးလၢ တကြၢးတူၢ်လိာ်ဝဲဒၣ် Bolsonaro နီၤ အဝဲဒၣ် Brazil ကီၢ်ခိၣ်လီၢ်လံၤတဂၤအံၤဆူ ကီၢ်အမဲရကၤဘၣ်နီၤ တကြၢးပာ်အီၤဘၣ်န့ၣ် တကြၢးဟ့ၣ်အီၤ visa ဘၣ်နီၤ အဝဲဒၣ်မ့ၢ်ပှၤတဂၤလၢတလဲၤတၢ်ဒ်သိး democracy အကျဲဘၣ် ဒီးမ့ၢ်ဝဲဒၣ်ပှၤတဂၤလၢ မၤပူထီၣ်လီရၣ် ဒုးပူထီၣ်လီရၣ်လၢအဝဲကီၢ် Brazil ပူၤယဲန့ၣ် ခီပညီ တဘၣ်ဝဲဒၣ် democracy တၢ်သိၣ်တၢ်သီဘၣ်မးအဃိန့ၣ်န့ၣ် မ့ၢ်ဝဲဒၣ်ပှၤတၢ်ကမၣ်ဖိတဂၤ မ့ၢ်ဝဲဒၣ်ပှၤပူထီၣ်လီဝဲန့ၣ် နတကြၢးဟဲပာ်အိၣ်ကဒုအီၤလၢနထံလီၢ်ကီၢ်ပူၤဘၣ်နီၤ ဒီးဖဲဖဲန့ၣ်ပှၤ ခိၣ်နၢ်သ့ၣ်တဖၣ်လၢ Democrat မၤသကိးတၢ်ဆီၣ်သနံး Biden ဒီးမ့ၢ်အကမၤကဒီးဝဲကဲလဲၣ် အီၤဒုးသ့ၣ်ညါဘၣ် မ့ၢ်အကဟီက့ၤဝဲဧါ မ့ၢ်အကမၤဝဲပိစၢ်ကဲလဲၣ်အီၤဒုးဒီး ပကနၣ်ထံၣ်ဒီး မ့ၢ်လီၤစဲၤခဲအံၤဒုး ပှၤဆီၣ်သနံးဝဲဒၣ်ဘၣ်ဖဲနီၤ လီၤဖျါသးဒ်သိးလၢပှၤတအဲၣ်ဒိးတူၢ်လိာ်ဝဲဒၣ် ကီၢ်ခိၣ်လီၢ်လံၤတဂၤန့ၣ်လၢ အဝဲဒၣ် ကဘၣ်အိၣ်ကဒုသးဖဲကီၢ်အမဲရကၤဘၣ်မ့ၢ်နီၤ ဆိသးမ့ၢ်လဲၤဒီးလဲၤမ့ၢ်ယံာ်လၢဒီးဖဲအမဲရကၤဒီး ပှၤက့ၤဆှၢဒီးနၤလီၤနီၤ တၢ်ကမၣ်မ့ၢ်အိၣ်ဒီးနကဘၣ်တူၢ်လိာ်တၢ်ကမၣ်လီၤ ဒ်လဲၣ်ဂ့ၤဒ်လဲၣ်ဂ့ၤဒီး တၢ်ကစီၣ်ဒီးတဲဘၣ်ပှၤပပှ့ၤအံၤနီၤ ပကသ့ၣ်ညါဘၣ် ကဆူမဲာ်ညါဒီး ဘၣ်မနုၤလဲၣ်ကီၢ် တၢ်လၢ ပှၤတဲဝဲပှၤကညီတနီၤနီၤန့ၣ် မ့ၢ်အနၢ်ယူဧါ တၢ်ဒုးယူဧါသ့ၣ်ညါလၢၤဘၣ်နီၤ အဝဲကဲဒီးအနိုင်ငံရေးယူဧါ အဲၣ်ဒိးကဲခိၣ်ကဲနၢ်နီၤ မ့ၢ်ရှူဒီးဝံယၤနီၤ မ့ၢ်ရှူဒီးသးတမံဘၣ်နီၤ ဒီးအတၢ်န့ၣ် အတလီၤသးမံက့ဘၣ်နီၤ တဲဝဲဒၣ်အမဲန့ၣ် တၢ်ကွၢ်ကလီတမးလီၤနီၤ 49 အဝဲတဂၤကီၢ်ခိၣ်သီတဂၤန့ၣ် 50နီၤ အဃိန့ၣ် ကွၢ်ကလီတမးန့ၣ် အဝဲတစံးနာ်ဝဲဘၣ်နီၤ အဲၣ်ဒိးကဲဒ်သိးကီၢ်ခိၣ်အသီတဘျီန့ၣ်ဒီး တၢ်သဘံၣ်သဘုၣ်ဒီးဟဲပိာ်ထွဲထီၣ်သးခံဆဲအံၤန့ၣ် အဃိန့ၣ် ဖးနးယါမ့ၢ်တဲလၢကီၢ် Brazil န့ၣ်နီၤ ဒ်လဲၣ်ဒ်လဲၣ်ဟီဒီး မ့ၢ် update သးလၢမ့ၢ်လီၤတိၢ်လီၤဆီမ့ၢ်ဒီး ပက ရှဲန့ၣ်လိာ်သးနီၤ မ့ၢ်တၢ်ကဆှၢက့ၤအတၢ်ကဖီၣ်အတၢ်ကမၤကဲလၢတယာ်တဘၣ်ဒံးဘၣ် ခဲခဲန့ၣ် အိၣ်လၢတၢ်ကစီၣ် update သးပှဲၤန့ၣ်လီၤ. တနံၤညါအံၤဒုဒီး တၢ်ကစီၣ်အိၣ်ဝဲဒၣ်ပှဲၤန့ၣ်လီၤနီၤ အဝဲ စံးဘျုးစံးဖှိၣ်ဝဲဒၣ်မိၢ်ပၢ်သရၣ်သမါ ဒိကနၣ်တၢ်ကစီၣ်ကိးဂၤဒဲးလၢတဟါညါအံၤနီၤ ပသုအိၣ်ဆူၣ်အိၣ်ချ့သုမၤန့ၢ်အီၣ်ကဲကိးဂၤဒဲးနီၤ ယကဖးကဒီးဝဲဒၣ် comment စဲးဖဲ Hello hello နီၢ် Canada တပီၢ်ယၢ်လီၤက့ၤအသးဒံးဘၣ် အသုသံဒီဒူၣ်လံ ကနၣ်ကဒီးလံ သ့ၣ်ညါလၢၤဘၣ်နီၤ ပှၤဟီၣ်ခိၣ်ဖိတနီၤနီၤန့ၣ် ပီၢ်ယၢ်လီၤသးအိၣ်က့ တနီၤနီၤတပီၢ်ယၢ်လီၤသးဒံးဘၣ်နီၤ နာ်က့ဒီးမၤဘၣ်ပှၤကွၢ်လၢနီၢ်ကစၢ်တၢ်ဆၢတဲာ်လီၤနီၤ ပက